ပှ့ၤဒါဒါနီၢ်ဆံး ပၢ်ခွါဖးပှ့ၤ ဘၣ်တကိးမၤဒ်သိးယအိးထီၣ် အိၣ်လီၤမုၢ် မ့မ့ၢ်နဖးကဒီး အ အံ အၢ အူ အ့ အဲ အိ အီ အၢသံဟးသံပျုၢ်ဆံး ဟးသံက့ၣ်ဖိဒဲးမၢ်အိၣ်လီၤမုၢ် ပှၤဂံၢ်ဘါန့ၣ် လဲၤကိးလၢအပ့ၤန့ၣ် တၢ်ကိးဝဲသးန့ၣ် တၢ်န့ၣ်ပှၤကိးဝဲ ဟ့ၣ်ဂံၢ်ဟ့ၣ်ဘါ တကိးသးလၢအပ့ၤ သးဝဲသးဝါဒၢးနမၤထံကျါကဲအံၤလီၤ တၢ်န့ၣ်ကိးဝဲဟ့ၣ်ဂံၢ်ဟ့ၣ်ဘါ တကိးသးလၢအပ့ၤဘၣ် သၢဘဝန့ၣ် ကဘၣ်မ့ၢ်သ့ၣ်မုၢ်ဝါမုၢ် သ့ၣ်ထံဝါထံ နဟဲက့ၤကၠီၣ်ဒီး အန့ၣ်ကိးဝဲသၢဘဝ တအိၣ်ဟးကံၣ်တၢ်ဖၠၣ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 ် ကဲဘျုးဘၣ်ဒီး vitamin K, vitamin C ဧါ, တကဲဘျုးဘၣ်, vitamin K ဒ် နစုဘၣ်ကိးဘၣ်သွံၣ်, ပှၤဆဲးတၢၢ်လၢ vitamin K လီၤမလဲၣ်, နတဲမး, ပသူတသ့ကီးလၢဝါကသံၣ်, နသူတသ့ဘၣ်နသူမလဲၣ်, ကဲဘျုးဝဲ သူသူနၤန့ၣ်ဝဲ, မ့ၢ်ကျီတဲာ်ကဒီးဝဲ, တဲဘၣ်, စှၤသိး, စှၤ, Karen, Karen, Karen သးပှၢ် Karen, အိၣ်နီၤဒီး, လံအရ့အညါသးပှၢ် Karen သးပှၢ် Karen, ဘၣ်ကဲဆါလီၤဝဲ တၢ်နတဲတဘၣ်ဘၣ်, Karen, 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 နသ့ၣ်ညါတၢ်နီတမံၤဘၣ် မ့ၢ်လၢနၤန့ၣ် နန့ၣ် နတဲဆါမၤနၢၤလီၤသးတၢ်န့ၣ်, နတဲဆါပညီအမဲရကၤ ယတံၤသကိးဝဲ ဆှၢဝဲဆှံအိၣ်တဖၣ်, သုကီၢ်ပဒိၣ်က့ၤ က့ၤ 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 က့ၤယၤဃီ မၤကၢ်ဃီ နတဲမၤကၢ်န့ၣ်မၤမလီၤ, ပဒိၣ်က့ၤပှၤဟ့ၣ်ဟ့ၣ် ယတဲနၤ ယမ့ၢ်အိၣ်ဘီနၤ ယကလဲၤလဲၤ ယကကွၢ်နတ့ယဲၢ်ဆံဘၣ်လီၤ တဲနၤခံဆံ, မ့ၢ်နကထၢယဲ, သုလီၢ်ခီပဒိၣ်က့ၤန့ၣ် အီၣ်ယၤဃီ, သုမ့ၢ်အီၣ်ပဒိၣ်က့ၤန့ၣ် က့ၤက့ၤလၢသုထံသုကီၢ် နတဲဘျီနီၢ်ဂ့ၤသး ဒီးပဒိၣ်တၢ်မၤစၢၤအဘ့ၣ်ဘၣ်ဒီး ပန့ၢ်ဘၣ်ကိးဂၤဒဲး နၤလၢက့နအီၣ်အါတကုာ် တၢ်ဆိကမိၣ်ဝဲ, အဘ့ၣ်ဘၣ်ဒီး ယအီၣ်ဝဲ ယတပလၢဂ့ၤကမး, တဆါမး, ခီနံၣ်ဆံးတနံၤဂီၢ်